ဟါလၢအဂ့ၤနီၤ ဒီပုၢ်ဝဲၢ် ကညီဖိကိးဒံကိးဂၤဒဲး မိၢ်ပၢ်ဖံဖု ခိၣ်နၢ်သရၣ်သမါ တံၤသကိး ဖိဒိၣ်ကၢ်လံၤသ့ၣ်တဖၣ်နီၤ, ဒီးပှၤလၢအဟ့ၣ်ဂံၢ်ဘါယၤလၢ အ video clip ဒီးကွၢ်ယတၢ်ပဲာ်ထံနီၤဖးသ့ၣ်တဖၣ်နီၤ, တၢ်ဘျုးဒိၣ်မးလီၤနီၤ. တဟါညါယအိၣ်ဒီးတၢ်ဟဲကျိးထံဝဲဒၣ် ယိၤအတၢ်ပဲာ်ထံနီၤဖး တၢ်ကစီၣ်တခါအံၤန့ၣ် ယဟံးန့ၢ်ဝဲဒၣ်လၢ မၣ်တံၣ်ဆိ TV နီၤ, မၣ်တံၣ်ဆိ TV အတၢ်ပဲာ်ထံနီၤဖးနီၤ ဖဲ မဟါယလီၤ 5 လါ 5 သီ 5 လါ 2024 နီၤ, အဝဲဒၣ်န့ၣ် တၢ်ပဲာ်ထံနီၤဖးလၢတၢ်ကစီၣ်သန့ဖးဒိၣ်လၢ မၣ်တံၣ်ဆိ TV တခါအံၤန့ၣ် အဝဲအတဲတၢ်န့ၣ် အနီၢ်အသံးန့ၣ် ဖျါမးလၢ အိၣ်အါတစဲးဖိ အဃိသတးန့ၣ် ယဟံးန့ၢ်တၢ်လၢအရ့ဒိၣ်ရ့ဒိၣ်ဒီး ယအဲၣ်ဒိးဟဲကျိးထံက့ၤလၢကညီကျိာ်နီၤ, ဒီးအဲၣ်ဒိးဟ့ၣ်ခီဟ့ၣ်နီၤစ့ၢ်ကီး ဒီပုၢ်ဝဲၢ်ပှၤကနၣ်တၢ်ဖိပှၤကွၢ်ယ video သ့ၣ်တဖၣ်နီၤ, ဒီးတၢ်ကစီၣ်သန့ဖးဒိၣ်န့ၣ် အဝဲဒၣ်ကိးဃီၤဝဲ video call ဃီၤဝဲဒၣ်ပှၤခံဂၤ ပှၤခံဂၤ ပှၤတၢတဂၤန့ၣ် မ့ၢ်ဒၣ်သရၣ်မုၣ်ဖးဒိၣ်တဂၤလၢအမံၤလၢ လါလံတၢ်နီၤ ပသ့ၣ်ညါ ပထံၣ်ဘၣ်အီၤတလီၢ်လီၢ်လီၤ အဝဲတၢ်ဖံးတၢ်မၤဘၣ်ဃးလၢတၢ်သိၣ်လိတၢ်လၢကၠိ အဝဲ university တဘျုးဖျၢၣ်ဒီးတၢ်ဃုသ့ၣ်ညါဘၣ်ဃးထံရူၢ်ကီၢ်သဲး ထံဂ့ၢ်ကီၢ်ဂ့ၢ်လၢထံဆၢကီၢ်ဆၢနီၤ လီၤဆီဒၣ်တၢ်လၢကညီကီၢ်ဒီးကီၢ်ပယီၤဒီး ကီၢ်ဆၢခဲလၢာ်ခဲဆ့မး, ဒီးခံဂၤတဂၤန့ၣ် မ့ၢ်ဝဲဒၣ် မီၤသီအခၢၣ်စးလၢကီၢ်ကၠီၣ်တဲၣ် အပူၤမး အလီၢ်လံၤလံနီၤ, အဝဲမ့ၢ်ဝဲဒၣ်တဘျီနီၤ ခဲခါအံၤဒီး အနံၣ်ပှဲၤ 60 လံဒီး အဝဲက့ၤအိၣ်ဘှံးက့ၤဝဲ, အဝဲလဲၤမၤဘၣ်တၢ်စ့ၢ်ကီးလၢကီၢ်ပယီၤ ကဲဘၣ်စ့ၢ်ကီးမီၤသီလၢကီၢ်ပယီၤစ့ၢ်ကီးန့ၣ်လီၤနီၤ. ပှၤခံဂၤအံၤ မ့ၢ်ပှၤလၢအအိၣ်ဒီးတၢ်လဲၤခီဖျိဒီးတၢ်ကူၣ်ဘၣ်ကူၣ်သ့ကိးဂၤဒဲးလီၤ ကိးဒၣ်လၢ ထူၣ်ရးနီၤ လၢ ကိးဝဲမံၤတကုာ်လီၤ. အဃိသတးန့ၣ် ယကွၢ်တၢ်ကစီၣ် ယကွၢ်ကွၢ်ကွၢ်ဒီး တၢ်တခါအံၤဒုး ကြၢးမးလၢ ဟဲကျိးထံက့ၤလၢကညီကျိာ်တစဲးဖိ ဒ်သိးလၢဒီပုၢ်ဝဲၢ် ကညီဖိသ့ၣ်တဖၣ်ဒီး လၢအမ့ၢ်နၢ်တပၢၢ်ယိၤကျိာ်ဘၣ်သ့ၣ်တဖၣ်ဒီး ကနၢ်ပၢၢ် ကသ့ၣ်ညါဒၣ်ဝဲယိၤအတၢ်ပဲာ်ထံနီၤဖးတခါအံၤစ့ၢ်ကီး, အဝဲန့ၣ်မ့ၢ်တၢ်လၢ ယဃုထၢဒီးဆၢတဲာ်လီၤသးလၢယကဟဲ ဒီးကျိးထံက့ၤ တၢ်ပဲာ်ထံနီၤဖးတခါအံၤန့ၣ်လီၤ. လဲၤကနၣ်ဒီးကွၢ်သ့နီၤ. တၢ်ကစီၣ်သန့ဖးဒိၣ်လၢ မၣ်တံၣ်ဆိ TV န့ၣ် အဝဲကိးဃီၤဝဲဒၣ် video call လၢသရၣ်မုၣ်လါလံတၢ်အိၣ်ဒီးသံကွၢ်ဝဲဒၣ် မ့ၢ်နဆိကမိၣ်ဒ်လဲၣ် နတၢ်ထံၣ်ကၠိဒ်လဲၣ်, နထံၣ်ကၠိဒီးနကဲပဲာ်ထံနီၤဖးကွၢ်တစဲးဘၣ်ဃးလၢကီၢ်ပယီၤအတၢ်မုာ်တၢ်ခုၣ်န့ၣ် ခါဆူညါန့ၣ် အကမၤသးဒ်လဲၣ်, တၢ်ဒုးန့ၣ် ကလီၤကယၤကပတုာ်ဧါ ဒီးတၢ်ကတိၤသကိး တၢ်မုာ်တၢ်ခုၣ်ဒီးတၢ်ပာ်လီၤစုကဝဲၤန့ၣ် မ့ၢ်အကဲကကဲထီၣ်သးဧါ ဆူကျဲလၢ ကလဲၤလၢ peace လၢတၢ်မုာ်တၢ်ခုၣ်န့ၣ် သရၣ်မုၣ်တဂၤလိၣ်လိၣ်ကစံးဆၢဝဲန့ၣ် ကသါတဖိထီၣ်ညီဖးထီညါတထံၣ်ဒီးနံၤထီၣ်ဝဲကမူၣ်ကမူၣ် ဒီးစံးဆၢကဒါက့ၤဝဲနီၤ တဲဝဲဒၣ် တတဲလၢကလုာ်ဒူၣ်ကါဃၢၤဘၣ်နၤဧၢနီၤ ခါခါအံၤန့ၣ် ဟီၣ်ခိၣ်ဒီဘ့ၣ်န့ၣ် ပကညီကလုာ်ဒူၣ်န့ၣ်နၤဧၢ ဒီပုၢ်ဝဲၢ် အမံၤပိၢ်သၣ်တုၤလံ လၢအပူၤကွံာ်ပှၤတသ့ၣ်ညါဘၣ် ကညီဖိမ့ၢ်မတၤဒ်လဲၣ်ဒ်လဲၣ် Karen Karen ခါခါအံၤန့ၣ်ဒီးလၢအပူၤကွံာ်တဘျုးနံၣ်လံ အနံၣ်လၢဆံလံ ဟီၣ်ခိၣ်ဒီဘ့ၣ်သ့ၣ်ညါဝဲကညီမ့ၢ်မတၤတဂၤသ့ၣ်တဖၣ်လဲၣ်. ကက့ၤက့ၤလၢသရၣ်မုၣ်တဂၤအတၢ်စံးဆၢနီၤ သရၣ်မုၣ်တဂၤတၢ်စံးဆၢတၢကတၢၢ်န့ၣ် အတတဲဝဲကါဃၢၤဘၣ်နၤ ဂီၤမီၢ်တကိး တဲဝဲဒၣ်တထံၣ်လၢ ကညီ KNU တဲကျၢၤဃီဝဲမး ကညီ KNU န့ၣ် လ့ၤတက့ၤ တဲဝဲဒၣ်တပာ်လီၤစုကဝဲၤဘၣ်နီၤ တပာ်လီၤစုကဝဲၤဘၣ်. ဘၣ်မတၤဒ်လဲၣ်န့ၣ် ကညီ KNU န့ၣ်နီၤ တဲဝဲဒၣ် အတဒ်သိး အတၢ်ပညိၣ်ကွၢ်စိအတၢ်တိာ်န့ၣ် တဒ်သိး three brotherhood ဘၣ်နီၤ တဲဝဲဒၣ် တၢ်လၢ three brotherhood န့ၣ် ပကထံၣ်ဘၣ်မး ကအိၣ်ဝဲ Arakan နၤ မတၤဒ်လဲၣ် အိၣ်တဘျုးဖုမးနီၤ တအၣ်ဂၤမ့ၢ် ကဆ့ၣ်ဧါ တၢ်တဒူၣ်န့ၣ်မး အဝဲသ့ၣ်အတၢ်ပညိၣ်ကွၢ်စိန့ၣ် အိၣ်ဒၣ်တၢ်ကျီကျီလီၤ တဲဝဲ ကျီကျီဖိ ဒီး အတဃံးဃီၣ်ဒီးကျဲမုၢ်ဆူဒ်သိး ကညီဖိဘၣ်နီၤ တဲဝဲဒၣ် တၢ်လၢကညီဖိန့ၣ် တဲဝဲဒၣ် သးဝဲဒၣ်အံၤ သးအိၣ်အိၣ်န့ၣ် သးလူၤဃုကွၢ်ကညီ အသုးသ့ၣ်တဖၣ် အတၢ် post လီၤ video အတၢ်စံးတၢ်ကတိၤသ့ၣ်တဖၣ်လၢ Facebook အပူၤဧါ လၢလဲၤလၢလီၤန့ၣ် တၢ်လူၤကျဲးစၢးဃုကွၢ် ယဆိကမိၣ်သရၣ်မုၣ်တဂၤအံၤ ယဆိကမိၣ်မ့ၢ်တကမၣ်ဘၣ်န့ၣ် ဘၣ်သ့ၣ်သ့ၣ်အဖးကညီကျိာ်ကဘၣ်ဘၣ်ဖုးဧါ တဲတဘၣ်ဘၣ်အီၤ ဘၣ်သ့ၣ်သ့ၣ်န့ၣ် အဖးကညီကျိာ်ကဘၣ် မ့မ့ၢ်လၢပယီၤဒီးအဖးဝဲဘၣ်တၢ်ဃီ, ဖးဝဲဘၣ်နၢ်ဝဲပၢတၢ်ဃီ, ဒီး မ့ၢ်လၢကျိာ်လၢကလီကျိာ်တလိၣ်တဲလၢၤဘၣ်မး, အဝဲစံးဆၢဝဲဒၣ်ဒ်န့ၣ်နီၤ, တၢ်လၢအလီၤဆီလိာ်သးန့ၣ်နီၤ ကညီအတၢ်ပာ်လီၤသးန့ၣ် တဒ်သိး အဝဲဒၣ်ပှၤဒီပုၢ်ဝဲၢ်သၢဖုအတၢ်ပာ်လီၤသးဘၣ်. အခီပညီအဲၣ်ဒိးတဲဝဲဒၣ်လၢတၢ်ဆၢကတီၢ်ခါအံၤန့ၣ် ပှၤလၢအမၤတၢ်ဒုးတၢ်ယၤလၢအသူၣ်သၣ်ဖျါထီၣ်ဝဲဂ့ၤဂ့ၤဘၣ်ဘၣ်န့ၣ် မ့ၢ်ဝဲဒၣ်ပှၤဒီပုၢ်ဝဲၢ်သၢဖုလၢ Three Brother ဃုတခါ ဒီးကညီအတၢ်ထူၣ်ဖျဲးအသုးမုၢ်ဒိၣ်န့ၣ်လီၤ. ဒီးတဲဝဲဒၣ်ကညီတၢ်ပာ်သးန့ၣ် ကညီဖိကိးဂၤဒဲးန့ၣ် နလဲၤသံကွၢ်စးထီၣ်တုၤလၢပှၤထံဖိကီၢ်ဖိ ပှၤဒူဖိသဝီဖိ တုၤလၢသိၣ်ဒူသ့ၣ်တဖၣ်န့ၣ် အဝဲဒၣ်နာ်ဝဲဒီးအိၣ်ဒီးတၢ်ပညိၣ်ဖးဒိၣ်တမံၤလၢအမ့ၢ်တၢ်သူၣ်ထီၣ်က့ၤ ကညီအကီၢ်ဒၣ်ဝဲလၢအမ့ၢ်ကီၢ်သူလ့ၤန့ၣ်လီၤ. သရၣ်မုၣ်တဂၤအံၤ ဃုသ့ၣ်ညါတၢ်မုၢ်နီၢ်က့ၤ, တကဘၢၣ်ဘၣ်. ဒီးအဃိသတးန့ၣ် လၢအတၢ်စံးတၢ်ကတိၤ အဃိသတး ယကွၢ်ဒီး အဘၣ်သူၣ်ဘၣ်သးယၤ ယအဲၣ်ဒိးဟဲကျီထံက့ၤလၢကညီကျိာ်ဒ်န့ၣ်နီၤ. ဒီးတၢ်သံကွၢ်ကဒီး ပှၤသံကွၢ်ကဒီးအီၤ ပှၤမၤတၢ်ကစီၣ်လၢတၢ်ကစီၣ်သန့ဖးဒိၣ်န့ၣ် အဆ့ၣ်နီၤဝဲဒၣ်သၢဂၤမး, ဒီးတဂၤဒီး computer တဂၤတဖျၢၣ်လၢမဲာ်ညါလီၤ. ဒီးအဝဲသံကွၢ်ကဒီးသရၣ်မုၣ်တဂၤအံၤ တဲဝဲဒၣ် တၢ်ဒုးတၢ်ယၤန့ၣ် ကကတၢၢ်ယဲၢ်ဆံးယံာ်လဲၣ်, လၢနတၢ်ပညိၣ်ကွၢ်စိ လၢနတၢ်ထံၣ်န့ၣ် နတၢ်တရၢပၠးကွၢ်န့ၣ် ဒီးသရၣ်မုၣ်ဖးဒိၣ်တဂၤအံၤ စံးဆၢဝဲဒၣ် တဲဝဲဒၣ် တၢ်ဒုးဒုးကဘၣ်ကလဲၤဝဲအသးဖးယံာ်ဖးထီလံ တဲဝဲဒၣ်. ဒီးပှၤသံကွၢ်မတဂၤဖုတဖုလၢကနၢၤလဲၣ်, မ့ၢ်ကညီမ့ၢ် SSP အဝဲတၢ်မတီၤခီဧါ. သရၣ်မုၣ်တဂၤအံၤန့ၣ် သးတဲလီၤတံၢ်လီၤဆဲးတသ့ဘၣ်ဒီး တမ့ၢ်ဝံဧိၤမီၣ်ဧိၤစ့ၢ်ကီးဘၣ်. တၢ်လၢသးပလၢၢ်ဘၣ်န့ၣ် မ့ၢ်ဝဲဒၣ်ပှၤလၢအကျၢၤ အဆိၣ် အဆၢထၢၣ်ဂၢၢ် တဖၣ်န့ၣ် ကမ့ၢ်ပှၤတဖုလၢဒိးန့ၢ်တၢ်မၤနၢၤန့ၣ်လီၤ တဲဝဲဒၣ်. ဘၣ်မနုၤလဲၣ် ခါအံၤန့ၣ် အဝဲစံးအါထီၣ်ကဒီးဝဲဒၣ်လၢပယီၤန့ၣ် အဂံၢ်အဘါန့ၣ် ကၢ်လီၤဝဲဒၣ်ကွ့ၢ်ကွ့ၢ်. ကညီန့ၣ် ကညီလၢအိၣ်ဒီးတၢ်မုၢ်လၢ်တိာ်ပာ်လၢကသူၣ်ထီၣ်က့ၤကညီအကီၢ်ဒၣ်ဝဲန့ၣ် အဝဲသ့ၣ်မ့ၢ်အိၣ်ဒီးတၢ်ဆီၣ်ထွဲတၢ်ဒိးန့ၢ်တၢ်မၤစၢၤလၢ ထံကီၢ်တဘ့ၣ်ဘ့ၣ် မ့တမ့ၢ်မ့ၢ်ဟဲလၢတၢ်ခူသူၣ်တခါခါအပူၤလၢတၢ်စုတၢ်ကဝဲၤအဂီၢ် ဒီးလၢတၢ်အီၣ်တၢ်အီအဂီၢ်န့ၣ် တဲဝဲဒၣ် ကညီန့ၣ် တတဲဝဲလၢကညီနၢၤပယီၤနၢၤဘၣ်နီၤ, ဘၣ်ဆၣ်သနာ်က့ တဲဝဲဒၣ်လၢ ပှၤလၢအနၢၤတၢ်န့ၣ် မ့ၢ်ပှၤတဖုလၢအဆၢထၢၣ်ဝဲဒၣ်ကျၢၤမုၢ်ဆူပှ့ၤ ဆိၣ်ကျံကလါဒီး ဂၢၢ်တပၢထၢၣ်ဂၢၢ်ဝဲအသးန့ၣ် ပှၤတဖုန့ၣ် အကတၢၢ်န့ၣ် ကမ့ၢ်ပှၤတဖုလၢအဒိးန့ၢ်ဝဲဒၣ်တၢ်မၤနၢၤမၤဃၣ်န့ၣ်လီၤ. တဲဝဲဒၣ်ပှၤသံကွၢ်တၢ်အါဒိၣ်မး, အကစၢ်တလိၣ်လၢကတဲထီၣ်ထံထံၣ်ထံၣ်န့ၣ် အဝဲသးတဖိထီၣ်ဝဲမးမးလီၤ. ယဆိကမိၣ်အတၢ်ဘၣ်ထွဲဘၣ်ဃးဒီး ကညီဖိဒုးကအိၣ်ဖးအါညါ, ဒီးကီၢ်ပယီၤဒီးကညီကီၢ်စဲၣ်မ့ၢ်ဂ့ၤ ဒီးကလုာ်ဒူၣ်လၢကါဃၢၤ ကအိၣ်ဖးအါညါပှၤတဂၤအံၤ. ဒီး ဆူမဲာ်ညါတခါနီၤ, တဲဝဲဒၣ် စံးဆၢအါထီၣ်ကးဝဲဒၣ်နီၤ, အဝဲ ပယီၤအပဒိၣ်လၢအမ့ၢ်မီၤစိရိၤန့ၣ်နီၤ, ပကတဲမးလၢမီၤစိရိၤနီၤ, တၢ်ဝဲကွဲးဝဲဒၣ်လၢ အဝဲ ပယီၤသုးလၢတၢ်မတီၤလီၤနီၤ. တဲဝဲဒၣ်လၢကမၤနၢၤဝဲဒၣ် KNU မ့ၢ်ဂ့ၤ KNLA မ့ၢ်ဂ့ၤန့ၣ် တၢ်တဖုဃီလီၤမး. အဝဲဒီးယၢၤထီၣ်ဝဲယၤန့ၣ်ဒီး ယတဲပိာ်ခံယၤန့ၣ်လီၤနီၤ. အဃိသတးန့ၣ် တမ့ၢ်တၢ်လၢအညီဘၣ်, တဲဝဲဒၣ်မ့ၢ်တၢ်လၢအကီကတုာ်နီၤ, ကီဒိၣ်မး, တဲမးလၢကီဒိၣ်မး. ပမ့ၢ်တဲမးလၢတၢ်ကတိၤလၢပနၢ်ပၢၢ်အီၤသ့ဒီး ကီကတုာ်ကီၤလၤဝံကုၢ်သ့ၣ် ပတဲသ့မး, တနၢၤကညီအဂီၢ် ကနၢၤကညီအဂီၢ်န့ၣ် မ့ၢ်တၢ်လၢအကီဒိၣ်မး. အသရၣ်မုၣ်တဂၤအံၤ အတၢ်စံးတၢ်ကတိၤဖျါမးလၢ အတၢ်ကတိၤအါထံၣ်န့ၣ် အဝဲဒၣ် ထံၣ်ဃုာ်ဒီး ဖျါမးလၢအတၢ်ကတိၤဖီခိၣ်လၢအအိၣ်ဃူစ့ၢ်ကီး ကညီဖိသ့ၣ်တဖၣ်ဒီးကညီသုးမုၢ်ဒိၣ်သ့ၣ်တဖၣ်စ့ၢ်ကီးနီၤ. အဝဲန့ၣ်တၢ်လၢယပလၢၢ်ဘၣ်လၢအတၢ်ကတိၤအါထံၣ်အကျါ မ့ၢ်ကမၣ် ကမၣ်သ့ၣ်ညါဘၣ် ယဆိကမိၣ်သးလၢ တၢ်အိၣ်သးဒ်လဲၣ်ဒ်လဲၣ်ဒီး အဝဲကတိၤဝဲဒ်န့ၣ်မး ဒီးပှၤသံကွၢ်အါထီၣ်ကဒီးနီၤ, တၢ်ကစီၣ်သန့န့ၣ် သံကွၢ်အါထီၣ်ကဒီးလၢ ဘၣ်ဃးလၢ BGF တဖုလၢအဝဲဒၣ်ဆီတလဲက့ၤအမံၤလၢ KNA Karen National Army တခါန့ၣ်နီၤ, အဝဲတၢ်ဘၣ်ဂံၢ်ဂူာ်န့ၣ် အိၣ်ဝဲတၢ်ဘျံးကဒါက့ၤ ကညီအသုးမုၢ်ဒိၣ်န့ၣ်အိၣ်ဝဲန့ၣ် တၢ်တခါအံၤန့ၣ် ဆိကမိၣ်ဒ်လဲၣ်နီၤ. ဒီးတဲဝဲဒၣ်ဒ်အံၤ တဲဝဲဒၣ် သရၣ်မုၣ်တဂၤန့ၣ် စံးဆၢဝဲတဲဝဲဒၣ် KNU မ့ၢ်ဂ့ၤ KNLA မ့ၢ်ဂ့ၤ KNLA မ့ၢ်ဂ့ၤန့ၣ်နီၤ, တပျၢ်န့ၢ်ဝဲဒၣ် BGF အတၢ်ကမၣ်လၢၤဘၣ်နီၤ, တဲဝဲဒၣ်ဒ်န့ၣ်နီၤ, ဘၣ်မတၤဒုလဲၣ်နီၤ, တပျၢ်န့ၢ်ဝဲတၢ်ကမၣ်လၢၤဘၣ်ဒီး တၢ်ဆၢကတီၢ်မ့ၢ်လီၤဖျီၣ်န့ၣ်နီၤ, မ့ၢ်ခွဲးမ့ၢ်ဘၣ်ယၤမ့ၢ်ဂ့ၤန့ၣ် အဝဲကမၤကၣ်ကဒါက့ၤဝဲ BGF တပှၢ်ကတၢၢ်, ဒီးအကတၢၢ်န့ၣ်တဲဝဲ 100% တဲဝဲ 100% န့ၣ်သနာ် ခီပညီ, ဘၣ်ဆၣ်သနာ်က့န့ၣ် ပှၤသံကွၢ်တၢ်ကျဲဟးထီၣ်တအိၣ်လၢၤယၤလၢပှၤခံဖုအံၤန့ၣ် ကညီခံဖုလၢာ်ဒီး လၢကဘၣ်ထံးကဘၣ်ခးလီၤက့ၤအသး ကဘၣ်ဂံၢ်ဂူာ်လီၤက့ၤအသးန့ၣ် တဲဝဲဒၣ်ဒုးကျဲဒုးလၢ သိၣ်ဒူအပတီၢ်ဒုး သုးမုၢ်ဒိၣ်ပတီၢ်ဒုးတအိၣ်ဘၣ်. ဘၣ်ဆၣ်ကျဲအိၣ်က့ၤဝဲဒၣ်လၢ KNU အခိၣ်အနၢ်ပတီၢ်န့ၣ် ကတိၤသကိးတၢ်ကသ့ဘၣ်ဖုးနီၤ, တဲဝဲဒ်န့ၣ် ကတိၤသကိးတၢ်ကသ့ဘၣ်ဖုး, ယတဟဲတဲအါထီၣ်ဘၣ်နီၤ ဒီပုၢ်ဝဲၢ် ယဟဲကျီထံအဝဲသ့ၣ်အတၢ်ပဲာ်ထံနီၤဖးလိၤလိၤလီၤ. တမ့ၢ်လၢယတဲအါထီၣ်နီတဖျၢၣ်ဘၣ်. ဒီး ဆူအမဲာ်ညါန့ၣ် တၢ်သံကွၢ်န့ၣ် ပှၤသံကွၢ်ကဒီးအီၤဒ်အံၤနီၤ အခံဂၤဒီးဝဲဒၣ် မီၤသီလီၢ်လံၤန့ၣ် ဂၤထံၣ်ဂၤထံၣ် အါတက့ၢ်န့ၣ် မီၤသီလီၢ်လံၤန့ၣ် အဝဲတဲဝဲစးခီထံၣ်လီၤ. ဘၣ်ဆၣ်သရၣ်မုၣ်တဂၤအံၤ တၢ်ကစီၣ်သန့လၢအမံၤဒိၣ်မံၤဒိၣ်န့ၣ် ကိးဃီၤအီၤဒီး မ့ၢ်စ့ပၠးတၢ်ကစီၣ်ကိးတီၤဒဲးဃၣ်ဃၣ်လၢကီၢ်ကၠီၣ်တဲၣ်ပူၤ ဘၣ်ယၤကန့ၣ်နီၤ ယနုာ်လီၤကွၢ်တခါခါဒီး အိၣ်ဝဲသရၣ်မုၣ်တဂၤတၢ်ဂီၤဖျါထီၣ်န့ၣ် ကိးဘျီဒဲးလီၤ. ဒီးတၢ်သံကွၢ်န့ၣ် ပှၤသံကွၢ်ကဒီးတထံၣ်ဆူအမဲာ်ညါန့ၣ် BGF လၢအမ့ၢ် KNA ခါအံၤန့ၣ် ကဘီးကဒါက့ၤအသးဆူ KNLA အအိၣ်ဧါန့ၣ် တၢ်သံကွၢ်နီၤ အဝဲစံးဆၢဝဲဒ်လဲၣ် တဲဝဲဒၣ် ကဘိးကဒါက့ၤအခိၣ်န့ၣ် ဘိးကဒါက့ၤဝဲတန့ၢ်လၢၤဘၣ်နီၤ တဲဝဲဒၣ် တတဲအါထီၣ်လၢၤဘၣ်နီၤ ခီဖျိလၢတန့ၢ်လၢၤဘၣ်န့ၣ် ကဘၣ်မ့ၢ်တၢ်ဘၣ်ထွဲဘၣ်ဃးတၢ်အၢၣ်လီၤအီလီၤဒီးပယီၤပဒိၣ်တမံၤမံၤဧါ မ့တမ့ၢ်ဘၣ်အိၣ်လၢပယီၤပဒိၣ်အတၢ် control ဖီလာ် ဒ်န့ၣ်ခီဧါ ဒီးအတတဲလၢၤဝဲဘၣ်နီၤ ဒီးတဲဝဲဒၣ်ကလဲၤတၢ်ဆူမဲာ်ညါဘၣ်ဆၣ်နာ်က့ လဲၤဝဲတတုၤစ့ၢ်ကီးဘၣ် တဲဝဲဒၣ် သရၣ်မုၣ်လါလံတၢ်နီၤ တဲဝဲ ဒီး အဝဲသ့ၣ်အတၢ်ပညိၣ် အခိၣ်သ့ၣ်န့ၣ် မ့ၢ်ဝဲဒၣ်တၢ်ပၢၤဃာ်ဝဲဒၣ်တၢ်ဘျုးတၢ်ဖှိၣ်လၢ စ့စွ့ၤကိၣ်ကိၤဒီး KK Park လီၤ တဲဝဲဒၣ် တဒ်သိး KNU ဘၣ်. KNU န့ၣ် ဒုးဆီၣ်သနံး ဒုၣ်ဒါပယီၤ ဒုးဖျိးထီၣ်ပယီၤလၢကဒုးန့ၢ်က့ၤ ထံကီၢ်ဒီးတၢ်သဘျ့ တၢ်လၢလီၤဆီန့ၣ် မ့ၢ်ဝဲဒၣ်အဝဲန့ၣ်နီၤ သရၣ်မုၣ်လါလံတၢ်တဲဝဲဒၣ် ဒီး ဆူမဲာ်ညါတစဲးဖိနီၤ ပှၤမၤတၢ်ကစီၣ်ပှၤလၢအတဲလီၤတၢ်ကစီၣ်န့ၣ် အတနီၤဆူၣ်လီၢ်ခံဒံးဘၣ်န့ၣ် အဝဲသမံသမိးသံကွၢ်ကဒီးဝဲဒၣ်တံၤတံၤလီၤနီၤ တဲဝဲဒၣ်လၢ ကျဲ အိၣ်တဘိဘိဒံး အကျဲတအိၣ်နီတဘိမ့ၢ်ဝဲလဲၣ်နၤ လၢဒီပုၢ်ဝဲၢ် KNA အဂီၢ်န့ၣ် ပှၤသံကွၢ်ပှၤဃိထံအီၤလံနၤ တထံၣ်ညါန့ၣ် အဝဲတဲဝဲဒၣ်ကျဲဒုးအိၣ်မး ကျဲအိၣ်တဘိနီၤ တဲဝဲဒၣ် လၢ KNA BGF န့ၣ်သနီၤ ကျဲတဘိန့ၣ် အဝဲကဘၣ်ထုးလီၤဖးဝဲအသးဒီးပယီၤန့ၣ် တဲာ်တဲာ်ဖျုးဖျုးမးနီၤ တဲဝဲဒၣ် ဒီးလီၣ်ဖျါထီၣ်တၢ်သူၣ်အိၣ်သးအိၣ်မၤသကိးတၢ်ဒီး KNLA လၢတၢ်သူၣ်လိၤသးဘျၢအဖီခိၣ်န့ၣ် အဝဲန့ၣ်မ့ၢ်မၤသပှၢ်တၢၢ်န့ၣ် ကျဲ မ့ၢ်ဒၣ်ကျဲဟးထီၣ်တဘိလၢ ဒီပုၢ်ဝဲၢ် BGF အဂီၢ်န့ၣ်လီၤ. အဝဲတဲဝဲဒၣ်ဒ်န့ၣ်နီၤ ကိးဝဲလၢ BGF လီၤ. တၢ်မ့ၢ်ဒၣ်ယဲဒၣ်ဒီး ဆီတလဲမံၤလၢ ကိးအါထီၣ်ညီလၢ KNA တဖျၢၣ်ဘၣ်မတၤဒ်လဲၣ် ပနၢ်ဟူဘၣ်တၢ်ကစီၣ်လၢ အဝဲကမၤဟးဂီၤ ကမၤကနီဖျိးထီၣ်ကွံာ်ဝဲဒၣ် ပှၤတမှံၤလၢအမ့ၢ်တရူးသ့ၣ်တဖၣ်လၢအမၤတၢ်လံၣ်တၢ်လီသ့ၣ်တဖၣ်န့ၣ်ဒီး ပကိးကဒါက့ၤလၢ KNA ဒီး ပကိး ပထးခိၣ်တသုးလၢၤဘၣ်မးနီၤ. မ့မ့ၢ်ဒ်သိးလၢအပူၤကွံာ်တၢ်ကစီၣ်ခါမ့ၢ်တဟးထီၣ်ဒံးဘၣ်ဒီး ပကိးမးသး ပထးခိၣ်သုးကယီကယီဖိ ဒီးလဲၤကွၢ်ကဒီးလၢ မီၤသီလီၢ်လံၤတဂၤ အတၢ်ပဲာ်ထံနီၤဖးတစဲးဖိနီၤ. ပှၤသံကွၢ်ဒီးသံကွၢ်တဘျုးဖျၢၣ်ညါ မ့ၢ်အဝဲဒၣ်တဲဝဲဒၣ်ကတၢၢ်န့ၣ် မ့မ့ၢ်မ့ၢ် online န့ၣ် အကျဲဟးထီၣ် မ့မ့ၢ်လၢသးကဲမ့ၢ် online မး တဲဝဲဒၣ်ဒ်န့ၣ် သးကဃုကျဲလၢကစံၣ်လီၤကွံာ်ကယီဖိအဖိ. ဘၣ်မနုၤလဲၣ် ဒ်အိၣ်န့ၣ် ကျဲဒ်ဃံးထီၣ်လၢအဂီၢ်, ဒ်အိၣ်ဒ်လၢတၢ်စိတၢ်ကမီၤန့ၣ် အခီၣ်ကၠီလီၤလၢကယီလီၤဝဲခါဆူညါန့ၣ် တၢ်ကီဒိၣ်မးလၢအဂီၢ်, တၢ်လၢအဂ့ၤကတၢၢ်န့ၣ် အဆိကမိၣ်ဝဲမ့ၢ်ဘၣ်ဒီးဆၢတဲာ်လီၤအသးမ့ၢ်ဘၣ် အသ့ၣ်စးတချုးဖီၣ်ဒံးဘၣ်န့ၣ် ပကတဲမးလၢတၢ်နၢ်ပၢၢ် ပနၢ်ပၢၢ်အီၤသ့နီၤ, အသ့ၣ်စးဒီးကဖီၣ်လံဧါ ပတဲဘၣ်ဘၣ်နီၤ, အသ့ၣ်စးတချုးဖီၣ်ဒံးဘၣ်န့ၣ် ဃုကျဲလၢဃ့လီၤကွံာ်လၢနတၢ်စိတၢ်ကမီၤဃံဃံလၤလၤ မ့တမ့ၢ်ဘၣ် တဲဝဲဒၣ် ဆဲးကျိးထံကီၢ်တဘ့ၣ်လၢ အဒီသိၣ်ဒီယၢၤဒီးနၤန့ၣ် ယကလဲၤအိၣ်ကဒု ကၠီၣ်တဲၣ်ကိးဝဲ ลี้ภัยทางการเมือง ลี้ภัยနီၤ, ယကလဲၤအိၣ်ကဒုလၢနကီၢ်ပူၤဖဲ ကီၢ်ပယီၤပူၤ ယအိၣ်တသ့လၢၤဘၣ်နီၤ. အကြၢးမၤဝဲတၢ်ခံခါန့ၣ် တဲဝဲဒၣ်နီၤ, မ့မ့ၢ်လၢမီၤသီတဂၤ အဝဲအတၢ်ပဲာ်ထံနီၤဖးန့ၣ် တဲမၤဝဲဒၣ်ဒ်န့ၣ်. OK ယၤနီၤ, ယဲဒၣ်ယတၢ်အိၣ်ပှဲၤအံၤယဲလီၤတၢ် ယဟဲပျးက့ၤ ယကျီၢ်ထံက့ၤ ပှၤအတၢ်ပဲာ်ထံနီၤဖးဒီးနီၤ, အဃိသတးန့ၣ် ယနာ်သပှၢ်တၢၢ်လၢဒီး ကကဲထီၣ်တၢ်နၢ်ပၢၢ်လၢဂိၤမီၣ်တကိးအဂီၢ်နီၤ, ကနၣ်ဒီးကွၢ် မ့ၢ်ဘၣ်သးတဘၣ်သး သ့ၣ်ညါဘၣ် comment ထီၣ်သကိးသ့နီၤ, မ့ၢ်ထံၣ်ဃုာ်ဧါတထံၣ်ဃုာ်ဧါ ဒ်လဲၣ်ဒ်လဲၣ်နီၤ, ဒီးပမ့ၢ်ကညီဖိတဂၤနီၤ, လၢကညီဖိအခၢၣ်စးဒီးတၢ်လၢအကြၢးလီၣ်ဖျါထီၣ်ဒီး ပမၤမ့ၢ်သ့ဒီးပမၤသကိးနီၤ, တမ့ၢ်ထဲယၤဘၣ်, ကိးဒံကိးဂၤဒဲး, မ့ၢ်တၢ်လၢအဂ့ၤဒိၣ်မးန့ၣ်လီၤနီၤ. စံးဘျုးဘၣ်ဒီပုၢ်ဝဲၢ်ကိးဒံကိးဂၤဒဲး, အဒိၣ်အါစံးဘျုးသုတလၢတကၠီဘၣ်နီၤ, လၢသုတၢ်ဟ့ၣ်ဂံၢ်ဘါယၤ စးထီၣ်လၢ မိၢ်ပၢ်ဖံဖုသ့ၣ်ညါဘၣ်လၢ မိၢ်ပၢ်ဖံဖုအပတီၢ်ဒီး သရၣ်သမါပတီၢ် တံၤသကိးအပတီၢ် တုၤလၢဖိဒိၣ်ကၢ်လံၤန့ၣ် ယထံၣ်လၢအဝဲသ့ၣ် ကွၢ်ယ video clip ဒီး ဟဲ comment ယၤဒီး ယသးခုဒိၣ်မးန့ၣ်လီၤနီၤ. တၢ်ထံတၢ်တီအယွၤ ကဆိၣ်ဂ့ၤဒီပုၢ်ဝဲၢ်ကိးဒံကိးဂၤဒဲးနီၤ, မၤန့ၢ်အီၣ်ကဲအီၣ်ကုၢ်အီၣ်ပှဲၤ အိၣ်ဆူၣ်အိၣ်ချ့ ပူၤဒုၣ်ပူၤဒါ လဲၤထီၣ်လဲၤထီ တုၤလၢတၢ်မၤနၢၤအဖီတၢၣ်, မ့ၢ်ယတၢ်ဆၢဂ့ၤဘၣ်ဒီပုၢ်ဝဲၢ်လၢယသးဒီဖျၢၣ်ညါ ပှဲၤဒီးတၢ်ယူးယီၣ်ပာ်ကဲအါန့ၣ်လီၤ. တၢ်ဘျုး.